ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တဂီၤညါအံၤန့ၣ် ယကဟဲဖးဖျါထီၣ်ပှၤလၢအဆှၢဃီၤတၢ်မၤစၢၤ လၢကညီနံၣ်ထီၣ်သီအဂီၢ် ပှၤကညီသၢဂၤ, တမ့ၢ်ယဟဲဖးဖျါထီၣ်တၢ်ကစီၣ်ဘၣ် တနံၤညါအံၤနီၤ, တၢ် video တခါအံၤမးနီၤ. ပှၤလၢအဆှၢဃီၤတၢ်မၤစၢၤတိခိၣ်တဂၤန့ၣ် ပကိးဝဲဒၣ်အမံၤလၢ ပိာ်လိၤနူၣ်ဒါနီၤ. ပိာ်လိၤနူၣ်ဒါန့ၣ် အဝဲဒၣ် သွီနုာ်ဃီၤဝဲဒၣ်စ့လၢယ bank account ပူၤခဲလၢာ်န့ၣ် ယဲၢ်ပီၢ်နီၤ. အဝဲဒၣ်မၤစၢၤလၢကညီနံၣ်ထီၣ်သီအဂီၢ်လၢဝ့ၢ်အူကွဲၤန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တိခိၣ်တဂၤနီၤ, အဝဲဒၣ်မ့ၢ်ပှၤတဂၤလၢဟဲဃုဖံးဃုမၤလၢဝ့ၢ်ဘီကီးပူၤနီၤ, ဒီးသူၣ်အိၣ်သးအိၣ်ဘၣ် သူၣ်အိၣ်သးအိၣ်လၢကမၤစၢၤတၢ်လၢတၢ်တဘျီညါအံၤ အဃိသတးဒီးအဝဲသံကွၢ်ယၤ bank account ဒီးယတဲပျးဝံၤဘျီ အဝဲဒၣ်ဆှၢဃီၤဝဲဒၣ်စ့န့ၣ်လီၤ. ယဲၢ်ပီၢ် တၢ်ဘျုးဒိၣ်မးလီၤ. ပိာ်လိၤနူၣ်ဒါနီၤ. ခံဂၤတဂၤန့ၣ် အံၤတဂၤန့ၣ် ပကိးမံၤလၢတံထါထါနီၤ. တံထါထါန့ၣ် အဝဲဒၣ်အိၣ်ဝဲဒၣ်လၢ Leamington နီၤ လၢကီၢ် Canada, အဝဲဒၣ်သွီနုာ်ဃီၤဝဲဒၣ်စ့လၢယ bank account ပူၤခဲလၢာ်န့ၣ် 33,000 ပီၢ် 33,000 ပီၢ်န့ၣ်ဒီး အဝဲဒၣ်မၢလီၤဃာ်ယၤလၢမၢမၤစၢၤလၢကညီနံၣ်ထီၣ်သီအဂီၢ်န့ၣ် 30,000 နီၤ, အိၣ်တ့ၢ်ဂ့ၤဝဲသၢပီၢ်န့ၣ် ဟ့ၣ်လီၤယၤနီၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ခံဂၤတဂၤနီၤ, တံထါထါ အိၣ်ဝဲဒၣ်လၢ Leamington လၢကီၢ် Canada နီၤ, မၤစၢၤဝဲဒၣ်ကညီနံၣ်ထီၣ်သီအဂီၢ်စ့ 30,000 န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ယွၤကဆိၣ်ဂ့ၤဆိၣ်ဝါက့ၤနၤ. ဒီးသၢဂၤအကတၢၢ်တဂၤန့ၣ် အံၤတဂၤန့ၣ်မ့ၢ်ဝဲဒၣ်လၢဟဲလၢာ်နီၤ, တဲဝဲဒၣ် သးမ့ၢ်ပှၤသဒါ အဃိသတးဒီးပှၤကိးသးလၢဟဲလၢာ်နီၤ, အိၣ်ဝဲဒၣ်လၢဝ့ၢ် Crete နီၤ လၢ Nebraska လၢကီၢ်အမဲရကၤ တၢ်တဂၤအံၤ ဝ့ၢ်တဖျၢၣ်အံၤ ယသံကွၢ်မဟါ ယတဲယတနၢ်ဟူဘၣ်နီတဘျီဘၣ်နီၤ, မ့မ့ၢ်လၢ Nebraska န့ၣ် ပနၢ်ဟူလၢ Lincoln လၢ Omaha ကကန့ၣ်မ့ၢ်နီၤ, အဝဲဒၣ်အိၣ်ဝဲဒၣ်လၢဝ့ၢ် Crete ဆှၢဃီၤဝဲဒၣ်စ့လၢ Western Union ခဲလၢာ်န့ၣ် 49,040.79 စတၢၣ်, 49,040.79 စတၢၣ်, 79 စတၢၣ်ခါန့ၣ် ပှၤတဟ့ၣ်ယၤဘၣ်, ယဒိးန့ၢ်ဘၣ်ဝဲဒၣ်စ့ထဲ 49,040 လီၤနီၤ. 49,040 န့ၣ် အဝဲဒၣ်ဟဲလၢာ်န့ၣ် မၢလီၤဃာ်ယၤလၢ မၢမၤစၢၤလၢကညီနံၣ်ထီၣ်သီအဂီၢ်န့ၣ် 45,000 ပီၢ် မၤစၢၤကညီနံၣ်ထီၣ်သီအဂီၢ်န့ၣ် 45,000 ပီၢ်, အိၣ်တ့ၢ်က့ၤဝဲဒၣ် 40,040 န့ၣ် ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပှၤသၢဂၤတဂၤ ဟဲလၢာ်အိၣ်ဝဲဒၣ်လၢဝ့ၢ် Crete လၢ Nebraska ကီၢ်အမဲရကၤန့ၣ်လီၤ. အဃိသတးဒီး ဖဲမဟါတနံၤ စ့မၤဘူၣ်လၢဟဲဝဲနုာ်ဃီၤန့ၣ်ဒီး လၢကညီနံၣ်ထီၣ်သီအဂီၢ်န့ၣ် စ့ခဲလၢာ်န့ၣ် 800,000, 800,000 တီတီလၢစ့ယိၤ, အဃိသတးဒီးပစံးဘျုးဘၣ် ပဒီပုၢ်ဝဲၢ်သၢဂၤဒိၣ်မးနီၤ, ပိာ်လိတဂၤ, တံထါထါတဂၤ, ဒီးဟဲလၢာ်တဂၤ, စံးဘျုးဘၣ်သုဒိၣ်မးန့ၣ်လီၤ. လၢတၢ်မၤစၢၤတဘျီညါအံၤ ယွၤကဆိၣ်ဂ့ၤဆိၣ်ဝါက့ၤသုကိးဂၤဒဲးတက့ၢ်. တနံၤညါအံၤ ကပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.